နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တဟါညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤဝဲဒၣ်တၢ်ဂ့ၢ်လၢ တၢ်လူၤမၤသံဝဲဒၣ်ထွံၣ်အံၤလၢအကဲထီၣ်ဝဲဒၣ်အသးလၢ MNDAA အတၢ်ပၢဟီၣ်ကဝီၤအပူၤ အဃိန့ၣ်ဒီး ပှၤတၢ်တခါအံၤ အဝဲပှၤလၢအအဲၣ်ထွံၣ်အံၤသ့ၣ်တဖၣ်န့ၣ်ဒုး အသးဘၣ်ဒိဒိၣ်မး. တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်အခိၣ်တီတဲဝဲ อ้างป้องกันโรคระบาด ทัพโกก้างสั่งทหารไล่ฆ่าสุนัข แม้มีเจ้าของเลี้ยงอยู่ในบ้านก็ไม่เว้น အဝဲန့ၣ်ဒီး တၢ်ကစီၣ်အခိၣ်တီကွဲးဃာ်ဝဲဒၣ်ဒ်န့ၣ် တဲဝဲဒၣ်လၢ ကိုးကန့်အသုးသ့ၣ်တဖၣ်န့ၣ်ဒီး လူၤမၤသံဝဲဒၣ်ထွံၣ် လၢအအိၣ်လၢကျဲမုၢ်ပူၤသ့ၣ်တဖၣ် စံးဝဲဒၣ်လၢထွံၣ်သ့ၣ်တဖၣ်အံၤန့ၣ် မ့ၢ်တၢ်ဖိတၢ်လံၤလၢအဟဲစိာ်ဝဲဒၣ်တၢ်ဆူးတၢ်ဆါ အဃိန့ၣ်ဒီး တဲဝဲဒၣ်ဘၣ်မၤသံကွံာ် တဘျီ ဘၣ်တဘျီဘျီန့ၣ်ဒီး တဲဝဲဒၣ်ထွံၣ်လၢအိၣ်ဒီးအကစူၤကစၢ် ထွံၣ်အိၣ်လၢဒၢးပူၤမးန့ၣ် အသုဝဲလဲၤဝၢ်လီၤခးသံပှၤတၢ်မၢ်အိၣ်ဒံးစ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 3 2026 ဖဲဟါခီလီၤ 6 နၣ်ရံၣ် 47 ပနံး အဝဲန့ၣ်မ့ၢ်တၢ်ကစီၣ်ခိၣ်တီဒီးမုၢ်နံၤမုၢ်သီ ကွဲးဝဲဒၣ်ဆူမဲာ်ညါ တဲဝဲပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး page အမံၤလၢ Wa Newsland ပာ်ဖျါထီၣ်ဝဲဒၣ်လၢလါထီၣ်အသီ 10 ဖဲအပူၤကွံာ်လံ. အဝဲတဲဝဲဒၣ်ကကါအံၤ ဒိးန့ၢ်ဘၣ်တၢ်ကစီၣ်လၢလီၤသူၣ်ဘၣ်ဒိသးဘၣ်ဒိ လၢပှၤလၢအအဲၣ်ထွံၣ်သ့ၣ်တဖၣ်န့ၣ် အဂီၢ်ဒိၣ်မး. တၢ်လီၢ်တၢ်ကျဲန့ၣ်ဒီး မ့ၢ်ဝဲဒၣ်လၢ ယိၤတဲဝဲဒၣ် พื้นที่เขตปกครองตนเองชนชาติโกก้าง ภาคเหนือของรัฐฉาน လၢယိၤဒိၣ်ကလံၤကၠီၣ်တကပၤ လၢအအိၣ်ဝဲဒၣ်လၢကိးကၣ် အနီၢ်ကစၢ်ဒၣ်ဝဲအတၢ်ပၢဟီၣ်ကဝီၤအပူၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ ကိုးကန့်အသုးလၢပသ့ၣ်ညါဝဲဒၣ်လၢအမ့ၢ် MNDAA လၢအသုဝဲမ့ၢ်ဝဲဒၣ်သိၣ်မှံၤအကျါသၢဖု သၢဖုအကျါတဖုစ့ၢ်ကီး အသုဝဲအသုးသ့ၣ်တဖၣ်န့ၣ်ဒီး ဟးလူၤခးသံဝဲဒၣ်ထွံၣ်လၢအအိၣ်လၢကျဲမုၢ်ပူၤသ့ၣ်တဖၣ် လၢအနီၢ်ကစၢ်ဒၣ်ဝဲတၢ်ပၢဟီၣ်ကဝီၤ ဝံၤဘျီန့ၣ်ဒီး ထွံၣ်လၢအအိၣ်ဒီးကစူၤကစၢ်သနာ်က့ဘၣ်ဘျီန့ၣ် အသုဝဲခးသံကွံာ်ဝဲဒၣ် ကဲထီၣ်စ့ၢ်ကီးအသးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါတဲဝဲ ယိၤကွဲးဝဲဒၣ်ကကးအံၤ ตามข่าวระบุว่ากองทัพโกก้าง ให้เหตุผลของการไล่สังหารสุนัขว่าเป็นมาตรการป้องกันการระบาดของโรคพิษสุนัขบ้าในพื้นที่โกก้าง အဝဲစံးဝဲဒၣ်လၢတၢ်လူၤမၤသံထွံၣ်ဒ်အံၤန့ၣ် မ့ၢ်ဝဲဒၣ်တၢ်ဒီသဒၢဝဲဒၣ် တၢ်ဆူးတၢ်ဆါ ဒ်သိးဒီးတဂုၤထီၣ်ပသီထီၣ်လၢကိးကၣ်အဟီၣ်ကဝီၤလၢာ်တဂ့ၤန့ၣ်လီၤ. ဒီးကိးကၣ်အဟီၣ်ကဝီၤန့ၣ် တဲဒၣ်အိၣ်ဘူးစ့ၢ်ကီးဝဲဒၣ်ဒီးဝါအတၢ်လီၢ်နၤဧၢ, ဝါအတၢ်လီၢ်န့ၣ် ဒ်အမ့ၢ်ဝဲဒၣ်ဝ့ၢ်ကိးဝဲ နမ်တိတ် ဟိၣ်ပိ အဝဲန့ၣ်မ့ၢ်ဝဲဒၣ် ဝါအတၢ်လီၢ်ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးဝ့ၢ်ကိးဝဲ ချင်းရွှေဟော် เมืองกุนหลง တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲဘုးတၢ်လီၤအသးဒီး MNDAA အတၢ်လီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ ဝါ Newsland န့ၣ် အဝဲလဲၤသံကွၢ်ဝဲဒၣ်ပှၤဝ့ၢ်မၢကူၣ်တဂၤ အဝဲစံးဝဲဒၣ်ကကးအံၤ တဲဝဲဒၣ် การไล่สังหารสุนัขได้เริ่มตั้งแต่กองทัพโกก้าง สามารถเข้ามาควบคุมในเมืองกุนหลง เมืองชิงสวยเหอ และเมืองเล่าไก่ได้ တဲဝဲတၢ်လူၤမၤသံထွံၣ်န့ၣ် တမ့ၢ်ကဲထီၣ်အသးဖဲအဆိချ့ဘၣ်နၤဧၢ, လၢ 2024 လံ တဲဝဲဒၣ်, လၢ 2024 ဖဲန့ၣ်အခါန့ၣ်ဒီး အဝဲ ကိးကၣ်လၢပကိးဝဲဒၣ် MNDAA အသုဝဲဟဲနုာ်လီၤပၢဝဲဒၣ်ဝ့ၢ်ကိလိ ချင်းရွှေဟော် လောက်ကိုင် အဝ့ၢ်သ့ၣ်တဖၣ် ဖဲ 127 တိခိၣ်တဘျီန့ၣ် အသုဝဲဟဲနုာ်လီၤပၢဝဲဒၣ်န့ၢ်ဝံၤဘျီန့ၣ်ဒီး ထဲန့ၣ်လီၤ တဲဝဲဒၣ် ကယဲၢ်မ့ၢ်ထွံၣ်ဖိထီၣ်ဖိ လၢအိၣ်လၢဟီၣ်ကဝီၤဖဲန့ၣ် လိၤခးသံဝဲဒၣ်တၢၢ်တၢၢ်ဒီးတဲဝဲ, ဒီးပှၤဒိၣ်န့ၣ်မ့ၢ်တဲလိၤလိၤတၢ်, တၢ်လၢ MNDAA အံၤ အမ့ၢ်တရူးအသွံၣ်ထံလဲၣ်, မ့ၢ်ပှၤသွံၣ်ထံပှၤလီၤစၢၤလီၤသွဲၣ် မ့ၢ်ကလုာ်ဒူၣ်တဒူၣ်လၢ အအိၣ်လၢတရူး အသူတရူးကျိာ်န့ၣ် မ့ၢ်တဲလိၤလိၤ အတဲတရူးကျိာ်လီၤ. ဘၣ်ဆၣ်သနာ်က့ဒီး အသုအိၣ်လၢကီၢ်ပယီၤပူၤ ကကန့ၣ်န့ၣ် ပှၤလၢအပာ်ဖျါထီၣ်တၢ်တဲဝဲဒၣ်ကန့ၣ်မး စးထီၣ်လၢအသုဝဲဟဲနုာ်လီၤပၢဝဲဒၣ်တၢ်န့ၣ်ဒီး ထွံၣ်သ့ၣ်တဖၣ်န့ၣ် အိၣ်ဘၣ်လီၤတမုာ်ဘၣ် တဲဝဲလူၤခးသံဝဲဒၣ်မးမးလီၤ. ပကဲထီၣ်တၢ်ကစီၣ်ဖဲအပူၤကွံာ်ခံသီသၢသီအံၤလီၤ. ဝံၤဘျီန့ၣ်ဒီး One Newsland န့ၣ် အဝဲစံးကဒီးဝဲဒၣ်ကကအံၤ, တဲဝဲ เมื่อทหารโกก้างพบเห็นสุนัขยืนอยู่ริมถนน ก็จะใช้ปืนประจำกายยิงเข้าไป รุมตี ทุบสุนัขจนตาย တၢ်တခါအံၤ အၢအၢသီသီဒိၣ်မး တဲဝဲဒၣ်လၢကိးကၣ်အသုးသ့ၣ်တဖၣ်န့ၣ်ဒီး မ့ၢ်ထံၣ်ဝဲဒၣ်ထွံၣ်သ့ၣ်တဖၣ်အံၤ အိၣ်လၢကျဲမုၢ်ခိၣ် အသုဝဲကဟံးန့ၢ်ဝဲဒၣ်ကျိလၢနီၢ်ကစၢ်ကၠီၤဝဲခးသံဝဲ, ဝံၤဘျီန့ၣ်ဒီးတၢ်သံမ့ၢ်တဂ့ၤဘၣ်န့ၣ် နုာ်လီၤတီသံကွံာ်ဝဲဒၣ်ထးထးကလး, ဝံၤဘျီန့ၣ် တဲဝဲကၠီၤထီၣ်ဝဲဒၣ်ထွံၣ်သ့ၣ်တဖၣ်န့ၣ် အကၠိၣ် ဆှံနုာ်ဝဲဒၣ်လၢတဲပီဘီပူၤ ဝံၤဘျီန့ၣ် လဲၤတၢၤကွံာ်ဝဲဒၣ်လၢပှၢ်ပူၤန့ၣ်လီၤ. ပှၤသဝီဖိလၢအထံၣ်တၢ်န့ၣ်ဒီး တဲဝဲဒၣ်ကကးအံၤ တဲဝဲထွံၣ်လၢအိၣ်ဒီးကစူၤကစၢ်လၢဒၢးပူၤသ့ၣ်တဖၣ်ဒၣ်လဲာ်န့ၣ် ကိးကၣ်အသုးတပျဲလဲၤပူၤဝဲဒၣ်ဘၣ်, နုာ်လီၤခးသံပှၤတၢ်လၢဒၢးပူၤလီၤ. ပှၤအဃိသတးဒီးန့ၣ် ပှၤထွံၣ်ကစၢ်သ့ၣ်တဖၣ်န့ၣ် သးတမုာ်ဘၣ်န့ၣ်ဒီး မၤတဘၣ်ဘၣ် တဲဝဲပျံၤဘၣ်စ့ၢ်ကီးဝဲဒၣ် ကိးကၣ်သ့ၣ်တဖၣ်အံၤအသုးစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်သန့လၢအဂၤတခါကိးဝဲဒၣ်အမံၤလၢ ငါးလိုင်းမၢ်မၢ် အဝဲကဲဝဲ page ယိၤဒိၣ်အ page တခါ, အဝဲပာ်ဖျါထီၣ်စ့ၢ်ကီးဝဲဒၣ်တဲဝဲလၢ ဝ့ၢ်လၢၡိၣ် အတၢ်ပာ်ဖျါန့ၣ် တဲဝဲဒၣ်လၢဖဲကိးကၣ်အသုးသ့ၣ်တဖၣ်ဟဲနုာ်လီၤဝဲဒၣ်လၢဝ့ၢ်လၢၡိၣ်ဒီးပၢဝဲဒၣ် ဖဲလါ August 2024 ဝံၤဘျီန့ၣ်ဒီး ဖဲတၢ်ဒုးတၢဝးခံနွံခံဘျီတဘျီန့ၣ် အတၢ်ပာ်ဖျါန့ၣ်လိၤလိာ်သးဒီး အဝဲဒၣ်ဖဲမ့ၢ်က page အိၣ်တခါန့ၣ်လီၤ. တဲဝဲဒၣ်လၢကိးကၣ်အသုးမ့ၢ်ထံၣ်ထွံၣ်ဟးလၢကျဲမုၢ်ခိၣ်န့ၣ်ဒီး အသုဝဲ ခးသံကွံာ်ဝဲဒၣ်ခဲလၢာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီးကဲထီၣ်တၢ် လီၤပျံၤလီၤဖုးတခါ လၢပှၤလၢအအဲၣ်ထွံၣ်သ့ၣ်တဖၣ်အဂီၢ်ဝံၤဘျီန့ၣ်ဒီး ပှၤတနီၤနီၤန့ၣ်ဒီး ယလဲၤနုာ်လီၤဖးလၢ comment န့ၣ်ဒုး အဝဲ နၢ်ပၢၢ်ဝဲဒၣ်ကစီဒီနၤ တဲဝဲဒၣ်တၢ်လၢထွံၣ်ပျုၢ်အတၢ်ဆါအံၤန့ၣ် မ့ၢ်တၢ်ဆါတခါလၢ အလီၤပျံၤဒိၣ်မးတဲဝဲ, ဘၣ်မနုၤအဃိသတးလဲၣ် ကသံၣ်ဒီသဒၢမ့ၢ်တအိၣ်ဘၣ်န့ၣ် အမ့ၢ်အ့ၣ်ဘၣ်နၤန့ၣ် နဲဒၣ်နာ်က့န့ၣ် နဘၣ်သံလီၤ. အဃိသတးဒီးန့ၣ်ဒီး အဝဲထံၣ်ဃုာ်ဝဲဒၣ်တဲဝဲဒၣ်လၢ ကိးကၣ်အသုးအတၢ်ဟူးတၢ်ဂဲၤဒ်အံၤတခါန့ၣ်ဒုး မ့ၢ်တၢ်လၢအဂ့ၤလီၤမး အခီပညီန့ၣ်ဒီး မ့ၢ်တၢ်ဒီသဒၢဃာ်ပှၤသးသမူ, နမ့ၢ်ခိးတုၤလၢထွံၣ်သ့ၣ်တဖၣ်ဟဲအ့ၣ်နၤဘျီန့ၣ်ဒုး တဲဝဲဒၣ်န vaccine မ့ၢ်တအိၣ်ဘၣ်န့ၣ် နကူစါယါဘျါမ့ၢ်တချုးဘၣ်န့ၣ်ဒုး တဲဝဲမျးကယၤ 70 လၢအအ့ၣ်နၤန့ၣ် နသံလီၤမး, နသံပိာ်ထွံၣ်ခံလီၤ ဟ့ၣ်တၢ်ဒိအဝဲတဲဝဲဒၣ်ယကန့ၣ်န့ၣ်, အဃိသတးဒီးန့ၣ်ဒီး တၢ်လၢအကဲထီၣ်သးသ့ၣ်တဖၣ်အံၤ ပှၤလၢအထံၣ်ဃုာ်အိၣ် ဒီးပှၤလၢတထံၣ်ဃုာ်ဘၣ်ဒီး အိၣ်စ့ၢ်ကီး, အဃိသတးဒီးန့ၣ် မ့မ့ၢ်လၢယိၤကီၢ်န့ၣ်ဒုး အတဲဝဲဒၣ်လၢ မ့မ့ၢ်လၢယိၤကီၢ်န့ၣ် vaccine အိၣ်မး, ကသံၣ်လၢအဒီသဒၢဝဲဒၣ်ထွံၣ်ပျုၢ်အတၢ်ဆါန့ၣ်အိၣ်, မ့မ့ၢ်လၢယဆိကမိၣ်သးကလုာ်ဒူၣ်အပတီၢ်န့ၣ်ဒုး တဲတဘၣ်ဘၣ် အသုဝဲအပဒိၣ် လၢအံးထွဲကွၢ်ထွဲဒၣ်ကျိၣ်စ့မ့ၢ်အိၣ်မ့ၢ်ဆဲးန့ၢ်ပှၤ လၢအဟီၣ်ကဝီၤဖဲန့ၣ် ကသံၣ်ကသီဒီး ယဆိကမိၣ်သးတဘၣ်လိၣ်လိၤမၤသံထွံၣ်ဘၣ်သ့ၣ်သ့ၣ်, ဘၣ်ဆၣ်ယဆိကမိၣ်သးဝဲဃုထၢဝဲဒၣ်ကျဲလၢအညီတဘိ, တလီၤဆီလၢၤဘၣ် အဝဲကတဲဝဲဒၣ်ကန့ၣ်ခးသံဝံၤတၢ်တၢ်ဝံၤလီၤ. ဒီးမၤဝဲဒၣ်ကန့ၣ်န့ၣ် ကဲထီၣ်တၢ်သူၣ်ဘၣ်ဒိသးဘၣ်ဒိ လၢပှၤအဲၣ်ထွံၣ်သ့ၣ်တဖၣ်အဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.